ဟါလၢအဂ့ၤ ထံၣ်လိာ်ကဒီးသးလၢ Karen Knowledge Talk လၢတဟါညါအံၤ ဒီပုၢ်ဝဲၢ်နီၤ, ကဲဝဲဒၣ် ယ camera ဖျၢၣ်မ့ၢ်အဖျါ ကလဲၣ်အဖျါတရှဲဘၣ်ဟါ, လီၤဖျါကဒုပသံ, အဖျါရှဲထီၣ်လံ. Hello everyone. ထံၣ်လိာ်ကဒီးသးနီၤ ဒီပုၢ်ဝဲၢ်လၢတဟါညါအံၤ အဲၣ်ဒိးဟဲတဲပၠးသုတၢ်တခါနီၤ, တၢ်ကစီၣ်မ့ၢ်က့နီၤ အကဲဝဲဒၣ်တနံၤညါအံၤ ယနုာ်လီၤကွၢ်ဝဲဒၣ် ယတူၢ် phone ဘျီဒုး လၢ Facebook တမ့ၢ်ဘၣ်, လၢ YouTube မး ယထံၣ်တၢ်ကစီၣ်တခါနီၤ ယကနၣ်တဂၤ ယနံၤတဂၤလီၤမး, ယကနၣ်တဂၤ ယကနံၤတဂၤလီၤ ယဆိကမိၣ်သးမ့ၢ်ဟီၣ်ခိၣ်ချၢဒီး တၢ်ကဲအိၣ်ယဲနီၤ, အဃိန့ၣ် အဲၣ်ဒိးတဲပၠး အဲၣ်ဒိးတဲပၠးန့ၢ်လိာ်သးဒီပုၢ်ဝဲၢ်မးနီၤ အဝဲလီၤနံၤဒိၣ်မးတခါန့ၣ်, အလီၤနံၤကဲနီၤ အတလီၤကွၢ်လိက့ဘၣ်တၢ်တခါန့ၣ် အကဲဝဲဒၣ်ပှၤတ sharing girlfriend မးနီၤ, အဝဲနီၤန့ၢ်လိာ်သးလၢ တၢ်အဲၣ်တီကဲန့ၣ်မးနီၤ အကဲ အဝဲပိာ်ခွါခံဂၤမၤပိာ်မုၣ်တဂၤဃီအံၤန့ၣ်မးနီၤ, တၢ်မၤသးန့ၣ် အဝဲအလီၤနံၤကဲန့ၣ်က့လၢအကတၢၢ်န့ၣ် တမ့ၢ် happy ending ဘၣ်မးနီၤ အကတၢၢ်ဟီဒီးအတမုာ်ဘၣ်, အကဲအံၤနီၤ တၢ်စံးဝဲဒၣ် ကီၢ်ကၠီၣ်တဲၣ် အဝဲဒၣ်တၢ်ကစီၣ်လီၤနီၤ တၢ်ကီၢ်ကၠီၣ်တဲၣ်တၢ်ကစီၣ် တၢ်လီၢ်လၢဆိဘိရ့လၢနပၤန့ၣ်, တၢ်လီၢ်လၢဆိဘိရ့ကီၢ်ရ့ၣ်ပၤန့ၣ်မး အကဲဝဲဒၣ် ပှၤပိာ်ခွါအိၣ်ခံဂၤနီၤ ယတဲပၠးသုကနၣ်နီၤ ပှၤပိာ်ခွါအိၣ်ခံဂၤ လၢအပိာ်မုၣ်အိၣ်တဂၤနီၤ, အပိာ်ခွါတဂၤန့ၣ် အမံၤလၢတဲတဂၤ, အဝဲဒၣ်က့တဂၤနီၤ, တဲဒီးက့နီၤ, အပိာ်မုၣ်ဂၤန့ၣ် အမံၤဝဲဒၣ်လၢအီၣ်, အမံၤလၢအီၣ်ယိၤနီၤ, အကဲဝဲဒၣ် အစံးဝဲဒၣ် မ့မ့ၢ်တဲတဂၤန့ၣ် အကဲဒၣ်တၢ်အဲၣ်တီလီၢ်လံၤ, မ့မ့ၢ်လၢက့န့ၣ် အကဲတၢ်အဲၣ်တီအသီနီၤ, တၢ်ခံဂၤအံၤန့ၣ် မၤဝဲဒၣ်ကဲလဲၣ်နီၤ, အကတၢၢ်န့ၣ် ခးသံလိာ်အသးလၢကျိဘၣ်မနုၤဃိလဲၣ်, အဝဲသ့ၣ်လၢ ခီဖျိသးလၢ အရှဲဝဲဒၣ်တၢ်အဲၣ်တီတဂၤဃီနီၤ, တသးမံလိာ်အသးဘၣ်နီၤ, ဒီး ယဆိကမိၣ်တၢ်ဂ့ၢ်တခါအံၤ တၢ်ဂ့ၢ်တခါအံၤ ဆိကမိၣ်ဒီး ယကနၣ်ကနၣ်တၢ်မ့ၢ်ဟီၣ်ခိၣ်ချၢဒၣ်အံၤသ့ၣ် ဘၣ်ယၤဒီးပှၤပိာ်မုၣ်ဒီးအိၣ်ဒီဒူၣ်က့ဒီး ပှၤပိာ်ခွါဒီးအိၣ်ဒီဒူၣ်အံၤ တၢ်ကဲအိၣ်ယဲနီၤ, အဃိန့ၣ် ဘၣ်နီၤလီၤဒီးသးလၢတၢ်အဲၣ်တီနီၤ, ဘၣ်လဲၤအိၣ်ဒီးလၢနဂၤသီသီလၢဂၤသီသီလၢခံတၢၢ်လီၤသးမံလီၤသးလၢခးသံလီၤသးလၢကျိကဒီးနီၤ, ဘၣ်ယၤပှၤပိာ်မုၣ်ဒီးအိၣ်ဒီဒူၣ်ဒီထၢဒီး ပှၤပိာ်ခွါဒီးအိၣ်ဒီဒူၣ်ဒီထၢဒီးနီၤ, မ့ၢ်တမၤလၢၤဘၣ်ဒီးတမၤလၢၤဘၣ်ဝံၤလီၤ, မၤက့ၤမၤခံဂၤလၢာ် အဲၣ်ခံဂၤလၢာ်လီၤဒီး ရှဲန့ၢ်လီၤကဒီးသး ဂၤသီဂၤသီတၢ်တခါအံၤ ယကနၣ်အံၤတၢ်မိၣ်န့ၢ်သးဒိၣ်ဒိၣ်နီၤ, ပိာ်မုၣ်တဂၤန့ၣ် မ့ၢ်လၢအီၣ်အံၤ တဲဝဲဒၣ်ကဲအံၤတၢ်မၤသးကဲအံၤနီၤ, ခီပညီတဲန့ၣ် အကဲဝဲဒၣ်တၢ်အဲၣ်တီလီၢ်လံၤ, က့န့ၣ် ကဲတၢ်အဲၣ်တီအသီနီၤ, အဃိန့ၣ် ပိာ်မုၣ်အတဂၤလီၤပိာ်ခွါခံဂၤ, တၢ်စံးဝဲဒၣ်လၢက့တၢ်အဲၣ်တီလီၢ်လံၤဂၤန့ၣ် အကဲဝဲဒၣ်ပိာ်ခွါတဂၤလၢ ကလဲၤတမူတနီၣ်ဘၣ်န့ၣ် စံးတၢ်ဒီး ခီပညီ တမ့ၢ်ပှၤပိာ်ခွါတဂၤလၢလုၢ်အလၢ်ဂ့ၤဘၣ်, အသူဝဲဒၣ်တၢ်မူၤတၢ်ဘှီးနီၤ, မၤဘၣ်ဘျးအသးဒီးတၢ်မူၤတၢ်ဘှီးအဃိန့ၣ်, ဖဲန့ၣ်အဆၢကတီၢ်အဝဲန့ၣ် အဝဲလဲၤလီၤဘၣ် ဘၣ်တၢ်မူၤတၢ်ရၢ်ဒီး လဲၤအိၣ်လၢထီၣ်ပူၤမ့ၢ်နီၤ, လဲၤအိၣ်လၢထီၣ်ပူၤဒီး အတၢ်အဲၣ်တီမုၣ်အအိၣ်လီၢ်ခံအီၤဒီး မၤဒီးပိာ်ခွါလၢအသီ, မၤဒီးပိာ်ခွါလၢအသီတဂၤန့ၣ် မံၤလၢက့နီၤ, မၤပိာ်မုၣ် မၤပိာ်ခွါလၢအသီမၤလၢက့ဒီး ဆိကမိၣ်သးလၢဒီးတၢ်အဲၣ်တီဒီးလဲၤအိၣ်လၢထီၣ်ပူၤလံဒီး တမၤဃုာ်လၢၤဘၣ်မ့ၢ်ဧါ, တမၤဃုာ်လၢၤဘၣ်ဆိဒီး မၤပိာ်ခွါလၢအသီယဲန့ၣ်, မၤပိာ်ခွါလၢအသီဒီး မၤပိာ်ခွါန့ၣ် တအါလါဘၣ်ဒီး အကဲဝဲဒၣ်လၢ အတၢ်အဲၣ်တီလီၢ်လံၤန့ၣ် ဟးထီၣ်ဒီးလၢထီၣ်ပူၤ, တၢ်အဲၣ်တီလီၢ်လံၤန့ၣ် ဟးထီၣ်ဒီးလၢထီၣ်ပူၤလီၤဒီး ဟဲက့ၤမၤနူၤမၤနဲ ဟဲက့ၤမၤလီၤအူမၤလီၤအဲၣ်သးလၢအတၢ်အဲၣ်တီမုၣ်အီၤဒီး တၢ်အဲၣ်တီမုၣ်သးလီၤကဒီးနီၤ, အတၢ်အဲၣ်တီမုၣ်သးလီၤကဒီးဘျီဒီး အဝဲမၤဝဲဒ်လဲၣ်န့ၣ် ခံဂၤန့ၣ် မၤတဘၣ်လၢၤဘၣ်နီၤ, ကွၢ်အဝဲပိာ်မုၣ်ဂၤန့ၣ် ကွၢ်လၢအလီၢ်လံၤဒီးလီၢ်ကီ, ကွၢ်လၢအသီဂၤဒီးလီၢ်ကီ, လီၢ်ကီဝဲခံဂၤလၢာ်နီၤ, လီၢ်ကီဝဲခံဂၤလၢာ်လီၤ မၤဒ်လဲၣ်နီၤ, မ့မ့ၢ်အတၢ်အဲၣ်တီလၢအသီတဂၤန့ၣ် အမံၤလၢက့နီၤ, က့တဂၤန့ၣ် အဝဲ ပှၤကဲပှၤကညီလၢအ့စ့လီၤနီၤ, မၤဝဲဒၣ်ဒ်လဲၣ်န့ၣ် တၢ်စံးဝဲဒၣ် စးထီၣ်လၢအပူၤကွံာ်တနံၣ် 2021 လါနီၤ, October, November, October မၤစးထီၣ်သးလၢ October န့ၣ် အတၢ်စးထီၣ်သးဖဲဖဲန့ၣ်နီၤ, ခီပညီတၢ်အဲၣ်တီလီၢ်လံၤန့ၣ် ဟးထီၣ်လၢထီၣ်ပူၤ, ဟဲက့ၤဃ့က့ၤ relationship ဒီးပိာ်မုၣ် တၢ်အဲၣ်တီမုၣ်, တၢ်အဲၣ်တီမုၣ်ဒီးမၤပိာ်ခွါလၢအသီလံ ဘၣ်ဆၣ်သနာ်က့န့ၣ် လီၢ်ကီဝဲခံဂၤလၢာ်နီၤ, မိၣ်သးအဲၣ်ခံဂၤလၢာ်, ဘျီမၤဒ်လဲၣ် တဲဝဲဒၣ်အဝဲသ့ၣ်မၤတၢ်အၢၣ်လီၤနီၤ, မၤဝဲဒၣ် agreement မၤတၢ်အၢၣ်လီၤလၢသၢဂၤဘၢၣ်စၢၤန့ၣ် တဲဝဲဒၣ် okay တဲဝဲဒၣ် တၢ်အဲၣ်တီလီၢ်လံၤဂၤန့ၣ် ဘၣ်ဟဲအိၣ်ဒီးပိာ်မုၣ်ဂၤန့ၣ် 6 သီ, တနွံန့ၣ်အိၣ် 7 သီယါ, တနွံန့ၣ်အိၣ် 7 သီဆိဒီး အတၢ်အဲၣ်တီလၢအလီၢ်လံၤဂၤန့ၣ် ကဘၣ်ဟဲအိၣ်ဝဲဒၣ်ဒီးပိာ်မုၣ်ဂၤန့ၣ် 6 သီစးထီၣ် Monday to Saturday တဲဝဲဒၣ်နီၤ, မ့မ့ၢ်လၢအသီဂၤန့ၣ် ပှၤဟ့ၣ်အီၤတသီလီၤ, လီၤသးကညီၤအံၤနီၤ, အသီပိာ်ခွါလၢအသီဂၤန့ၣ် တၢ်အဲၣ်တီလၢအသီဂၤန့ၣ် ဟဲမံဟဲအိၣ်ဒီးတၢ်ပိာ်မုၣ် ဟဲမံဟဲအီၣ်ဒီးတၢ်ပိာ်မုၣ်န့ၣ် သ့ဒၣ်တသီလီၤတဲဝဲဒၣ်, တသီလၢ Sunday နီၤ, မုၢ်အိၣ်ဘှံးတနံၤလီၤနီၤ, လီၤသးကညီၤအံၤတၢ်န့ၣ် မ့ၢ်မၤဝဲ 3 သီတဂၤ 4 သီတဂၤဒီး ကလီၤသးမံဒံးဧါနီၤ, အတၢ်န့ၣ် အတၢ်န့ၣ် အအါစှၤတပျးဒိၣ်တလၢစဲးဖိနီၤ, အပိာ်မုၣ်ဂၤဒီး အဝဲဒၣ်မၤဝဲက့က့န့ၣ်နီၤ, မၤအိၣ်မ့ၢ်သးအဝဲပိာ်ခွါဂၤ အလီၢ်လံၤဂၤဒီး န့ၢ်ဘၣ် 6 သီ, အသီတဂၤန့ၢ်ဘၣ်ဝဲတသီနီၤ, န့ၢ်ဘၣ်ဝဲတသီနီၤ, န့ၢ်ဘၣ်ဝဲတသီဘျီဒီး ခံဂၤန့ၣ် ယံာ်ထီၣ်ယံာ်ထီၣ်တဲဝဲဒၣ် အတၢ် relationship ကက့န့ၣ်ခါန့ၣ် တဲဝဲဒၣ် အတၢ်ထီၣ်ဘးဝဲဒၣ် 3 လါမး, 3 လါတုၤဃီၤလၢတၢ်ဂ့ၢ်ကဲထီၣ်သးလၢအဝဲခးလိာ်သးလၢကျိန့ၣ် ဖဲလါ January 17 သီ 2022 တလါညါအံၤ ဖဲမဟါက January 17 သီနီၤ, 2022 န့ၣ် တဲဝဲဒၣ်တၢ်ခးလိာ်သးလၢကျိကဲထီၣ်တၢ်ဂ့ၢ်န့ၣ်ဒ်အံၤ တဲဝဲဒၣ်, ခီပညီ 6 သီန့ၣ် တၢ်ပိာ်မုၣ်ဂၤန့ၣ် အိၣ်ဒီးတၢ်အဲၣ်တီလီၢ်လံၤ, 7 သီတနံၤန့ၣ် တၢ်ပိာ်မုၣ်ဂၤန့ၣ် န့ၢ်ဘၣ်တၢ်ခွဲးတၢ်ယာ်လၢကဘၣ်အိၣ်ဒီးတၢ်အဲၣ်တီလၢအသီနီၤ, အဝဲဒၣ်အဃိန့ၣ် လၢ Sunday ဘၣ်လံနီၤ, Sunday ဘၣ်လံလီၤဒီး အဝဲအသီတၢ်အဲၣ်တီလၢအသီန့ၣ် ဟဲဝဲန့ၣ်မ့ၢ်ယၤ ကဟဲအိၣ်ဒီးပိာ်မုၣ်ဒီး တဲဝဲဒၣ်လၢဟဲန့ၣ် တဲဝဲဒၣ် ဟဲဝဲဒီး ဟဲဒီး တဲဝဲဒၣ် ဟဲမးတထီၣ်လၢဒၢးဝဲဒၣ် လၢန့ၣ်တဂၤန့ၣ် တဲဝဲဒၣ်လၢအလီၢ်လံၤတဂၤန့ၣ် အသးတမံဝဲဘၣ်နီၤ, အန့ၢ်ဘၣ်ဝဲ 6 သီလံဒီး အဝဲအသီတဂၤန့ၢ်ဘၣ်ဝဲ 1 သီလီၤဒီး အသးတမံဒီးဝဲဒၣ် အဝဲပှၤတၢ်ပိာ်ခွါတဂၤန့ၣ်ဘၣ်နီၤ, ခီပညီတဲန့ၣ် တၢ်အဲၣ်တီလီၢ်လံၤ က့န့ၣ် တၢ်အဲၣ်တီအသီ, ခီပညီတဲန့ၣ် သးတမံဝဲဒၣ်က့န့ၣ်ဘၣ်, တၢ်အဲၣ်တီလီၢ်လံၤန့ၣ် သးတမံက့ဘၣ်န့ၣ် တဲအါပိၢ်အါတၢ်ဘျီဒုး တဲဝဲဒၣ်ဟံးထီၣ်ကျိန့ၣ်နီၤ, လၢနဂၤန့ၣ် ဒိးမီတီၤတုၤဒီး အဝဲဒၣ်စံၣ်လီၤမးတချုးဘၣ် မးတစဲးလီၤမီတီၤတုၤဒံးဘၣ်နီၤ, လၢနဂၤဟဲဒီးမီတီၤတုၤဒီးကျိတခိၣ်လီၤ အဝဲပတုာ်ဝဲဒၣ်အဝဲ မီတီၤတုၤလီၤ စံၣ်ဝဲတပူၤဘၣ် တၢ်ဘူးတလၢန့ၣ်ဧါ, ဘၣ်န့ၣ်တၢ်ခးအီၤလၢကျိန့ၣ် ဘၣ်ဝဲဒၣ်ကပၤ အခီၣ်ဒ့ ဟၢဖၢ ခဲလၢာ်ခဲဆ့ဃုထံၣ်နီၤ, ဃုထံၣ် အဝဲဘၣ်ဒိလီၤ ပှၤလဲၤဆှၢလၢတၢ်ဆါဟံၣ်နီၤ, ပှၤလဲၤဆှၢတၢ်ဆါဟံၣ်လီၤ ဖဲန့ၣ်လီၤဒီး ပှၤသံကွၢ်ဝဲဒၣ်လၢ ပှၤခးတၢ်တဂၤန့ၣ်မ့ၢ်တဲဝဲဒၣ် ခီပညီပှၤဟံးဝဲဒၣ်အ case န့ၣ်လၢ ခီပညီအဝဲကူၣ်သံပှၤကညီမ့ၢ်နီၤ, ခးသံပှၤကညီ မၤသံပှၤကညီ ဆူမဲာ်ကဲၤမဲာ်ယဲန့ၣ်, ဘၣ်တဲဝဲဒၣ်သးတၢ်ဘူးက့ၤလံ သးအဲၣ်ဒိးခးသံဘၣ်ဒီး သးမ့ၢ်အဲၣ်ဒိး သးမ့ၢ်ပာ်သးသးလၢသးခးသံန့ၣ်ဝဲဒၣ် သးခးဘျီဃီန့ၣ်သံလီၤမ့ၢ်တဲဝဲဒၣ်, ခီပညီအဝဲတဲဝဲဒၣ်သးဝဲန့ၣ် သးကဲပှၤတဂၤလၢ ခးညီနုၢ်ကျိ ကၠိစုဘျၢလီၤမ့ၢ်ဒီး တၢ်ဘူးက့ၤလံ, တၢ်ဘူးက့ၤလံအခးတၢ်န့ၣ် ဒ်သိးလၢ ပအိၣ်အဝဲဒၣ် ကအိၣ်ဝဲဒၣ် အခးတၢ်န့ၣ် ကအိၣ်လၢသၢချံကန့ၣ်လီၤနီၤ, ခးဝဲဒၣ်ပိာ်ခွါဂၤန့ၣ် သၢချံကန့ၣ်လီၤ, အန့ၣ်ဂၤလီၤတီၢ်မံနီၤလီၤဒီး ခးတံၢ်ဝဲဖဲန့ၣ် သးတအဲၣ်ဒိးခးလၢအသံဘၣ်, သးမ့ၢ်အဲၣ်ဒိးခးလၢအသံန့ၣ် တၢ်သံန့ၣ်ဘျီဃီလီၤတဲဝဲဒၣ်, သးခးဘၣ်ဒိဒီး သးအဲၣ်ဒိးဟ့ၣ်အီၤတၢ်မၤလိမး သးသးတမံဘၣ်နီၤ, ဖဲန့ၣ်တၢ်ပိာ်မုၣ်ဂၤတဲဝဲဒၣ် သးတဲအီၤလၢမၤတဂ့ၤ မၤတဂ့ၤမ့ၢ်နီၤ, ခီပညီ တၢ်အဝဲဒၣ်အလီၢ်လံၤဂၤဒီး ဟဲအိၣ်ဘၣ်ဒီးပိာ်မုၣ်ဂၤန့ၣ် 6 သီ, အဝဲဒၣ်အိၣ်ဘၣ် 1 သီနီၤ, အအိၣ်အအိၣ်ဝဲအါန့ၢ်ပှၤကညီဒ်န့ၣ် အသးတမံပှၤကညီဘၣ်နီၤ, ဘၣ်မနုၤအဃိလၢတၢ်ပိာ်မုၣ်ဂၤန့ၣ် တဲဝဲဒၣ်တဘျီလၢ်လၢ် သးတအဲၣ်တီလီၢ်လံၤဂၤန့ၣ် တၢ်မ့ၢ်ဟဲအိၣ်ဒီးသးန့ၣ် တဲဝဲဒၣ် အတၢ်ငံၤအတၢ်မၤဒၢၣ်သး တၢ်သးတမံဘၣ်လၢ ခီပညီသးမၤဒီးပိာ်ခွါလၢအသီတဂၤယဲန့ၣ် ဒီးပိာ်မုၣ်တဂၤသ့ၣ် လၢ်လၢ်က့ၤနီၤ တၢ်န့ၣ် မ့ၢ်သးအဲၣ်လီၢ်လံၤဂၤ အဲၣ်လီၢ်လံၤဝံၤနီၤ, အဲၣ်ဒိးလီၢ်လံၤ အဲၣ်ဒိးအသီလၢအစရီၡိးနီၤ, တဲဝဲဒၣ် ပိာ်မုၣ်တဂၤန့ၣ်စ့ၢ်ကီးပှၤသံကွၢ်အီၤလီၤဒီး တဲဝဲဒၣ် စးထီၣ်မုၢ်တနံၤအံၤန့ၣ် ဆူမဲာ်ညါတဲဝဲဒၣ် ဟီၣ်ခိၣ်ခံဖျၢၣ်န့ၣ် တဲဝဲဒၣ် သးတအိၣ်လၢၤဘၣ်တဲဝဲဒၣ် သးပီၢ်ယၢ်လီၤသးသးလံ တဲဝဲဒၣ် ဘျဲလံတဲဝဲဒၣ်, ခီပညီလၢအဝဲဒၣ်လဲၤအိၣ်လၢထီၣ်ပူၤနီၤ, အဝဲဂၤန့ၣ် ဟးထီၣ်လၢထီၣ်ပူၤတယံာ်ဒံးဒီးနီၤ ဟဲက့ၤ ဟဲက့ၤ အဲၣ်ကဒါက့ၤတၢ်ပိာ်မုၣ်န့ၣ် အဝဲမၤထီၣ်ဒီးတၢ်မူၤတၢ်ရၢ်လဲၤအိၣ်ဒီးလၢထီၣ်ပူၤလံနီၤ, လၢထီၣ်ပူၤဘျီဒုး မ့မ့ၢ်လၢအသီတဂၤဒီး ဘၣ်ဒိမံလၢတၢ်ဆါဟံၣ်လံတဲဝဲဒၣ် သးတမၤဃုာ်နီတဂၤလၢၤဘၣ်, လၢန့ၣ်ဂၤန့ၣ် ဆိက့မ့ၢ်ဘျါမနုၤက့န့ၣ် သးတမၤလၢၤဘၣ်တဲဝဲဒၣ်, လၢန့ၣ်တဂၤမ့ၢ်ဟးထီၣ်န့ၣ်ထီၣ်န့ၣ် သးတမၤလၢၤဘၣ်တဲ, ဘၣ်ဃးဒီးဟီၣ်ခိၣ်ခံဖျၢၣ်န့ၣ် သးအိၣ်ဘျဲလံ သးအိၣ်တမုာ်လၢၤဘၣ်ဒီး စရီၡိးတဲဝဲဒၣ်, အစရီၡိးသ့ၣ်ညါဝဲခဲလီၤ နီၢ်ကီၢ်စရီၡိးလၢအခီၣ်ထံးလံ အသ့ၣ်ညါဘၣ်နီၤ, ဒီးနမ့ၢ်သးရှဲန့ၢ်ပှၤ timetable န့ၣ် schedule န့ၢ်ပှၤကညီဒီး အလီၢ်လံၤဒီးအသီဒီးမၤအီၤဂၤဝးဂၤဝးဒီးကိညါနီၤ, အဝဲမၤဝဲဒၣ်အလီၢ်လံၤဂၤန့ၣ် အါတပျးက့ၤ 6 သီ အသီတဂၤန့ၣ် 1 သီကဒီး လၢန့ၣ်န့ၣ် 1 သီ အနီၢ်ကီၢ်ပှၤ 1 သီဂၤန့ၣ် အကဘၣ်ဃုထီၣ်တအ့ၣ်လီၤ နာ်က့ 1 သီဂၤန့ၣ် တဲအါတၢ်နီတမံၤဘၣ်နီၤ, ပှၤဟ့ၣ်အီၤ 1 သီသ့ၣ် အဲၣ်ဝဲခဲလၢာ် မ့ၢ်ပှၤပိာ်မုၣ်အဃုဝဲဘၣ်လဲၤဘၣ်ဟီ ဆိကမိၣ်ဘၣ်နီၤ, ဒီးယကွၢ်လၢပှၤဒိလၢတၢ်ဂီၤမူန့ၣ် ကိးဝဲဒၣ်အီၣ်ဂၤန့ၣ် ယကွၢ်လီၤဆီဒီး ယဘၣ်ဘီၣ်အုၣ်ဘီၣ်ဆံၣ်နီၤ, တၢ်မ့ၢ်ဒီးအဂ့ၤလီၤတိၢ်လီၤဆီယဘၣ်နီၤ, ဒီး အမဲာ်သၣ်နါဒ့ကျါန့ၣ် ကလဲၣ် အမဲာ်သၣ်လီၤပယီၤလဲၣ်လၢယိၤဒုၣ်န့ၣ် တဂ့ၤတဝါနီတဂၤဘၣ်နီၤ, အအဲၣ်လီၤကီအသးကူၣ်သ့ၣ်န့ၣ်နီၤ, အဝဲဒၣ် အဃိန့ၣ် အဝဲလၢအသီဂၤနာ်က့ တတဲအါတၢ်ဘၣ်နီၤ, ပှၤဟ့ၣ်အီၤ 1 သီဒီး အဲၣ်ခဲလၢာ်လီၤ, လၢအလီၢ်လံၤဂၤန့ၣ် န့ၢ် 6 သီလံသးတမံဘၣ်နီၤ, ဟဲက့ၤကူၣ်အကူၣ်သံတၢ်ဒီး အဃိန့ၣ် ကနၣ်ဒီးကဲလီၤန့ၢ်ဝဲခါန့ၣ် အကဲတၢ်မၤလိယံၤနီၤ, အဃိန့ၣ်တၢ်န့ၣ် နီၢ်ကီၢ်န့ၣ် အစရီန့ၣ် ၡိးလၢအခီၣ်ထံးလံလၢအ draw န့ၢ်ပှၤကညီ timetable လံမ့ၢ်နီၤ, အဃိန့ၣ် တၢ်ကစီၣ်သန့တဲဝဲဒၣ်လၢ မ့မ့ၢ်သးဒီးသးဆိကမိၣ်ဒီး အိၣ်ဝဲသၢဂၤဖဲန့ၣ်တပူၤဃီန့ၣ်ဝဲဒၣ်, ဘျီလၢအဝဲတဂၤတဲဝဲ အိၣ်သၢဂၤတပူၤဃီဒီး ဘၣ်ညီဧါဒီး အိၣ်သၢဂၤတပူၤဃီဒီး ဒ်တညီဒီး နာ်က့ တၢ်နီၢ်ကီၢ်အိၣ်မး အကဲဝဲဒၣ်ဒ်သိးလၢ ကီၢ်လၢအဂၤကီၤလၤသူကီၢ်အိၣ်တဘ့ၣ် အကဲဝဲဒၣ်လၢ အဝဲဒၣ်အမါအိၣ်ညါအဂၤ 10 ဒီး အအိၣ်လၢဒၢးတဖျၢၣ်ဃီလီၤ, အဖိဒီဒူၣ်နီၤ အဝဲသ့ၣ်အိၣ်တကိးယဲန့ၣ် အိၣ်ဝဲသ့လီၤနီၤ, တအ့ၣ်လိာ်အသးဘၣ်နီၤ, အအ့ၣ်လိာ်သးဘၣ် အိၣ်အဲၣ်လိာ်ကွံလိာ်သး မါဖိသၣ် မါသးပှၢ်လီၤတဆီတဆီတဆီဆီနီၤ, မ့ၢ်အတၢ်တခါအံၤဟီဒီး အဝဲဒၣ် ဝၤဖိသၣ်ဒီးဝၤသးပှၢ်ဒီး draw န့ၢ်ဝဲ timetable မ့ၢ်သးကီၤလၤသူန့ၣ် အဝဲသ့ၣ်မ့ၢ်ဟံးအမါဂၤအါန့ၣ် draw ဝဲဒၣ် timetable တဂၤတနံၤ တဂၤတနံၤ တဂၤတနၤ တဂၤတနၤအံၤန့ၣ်မ့ၢ်နီၤ, လၢအဝဲဒၣ်ဟီဒီး draw န့ၢ်ပှၤကညီ timetable တဘၣ်တဝၢ်ဘၣ်နီၤ, 6 သီတဂၤ 1 သီတဂၤဒၣ်, အဝဲဒၣ် အ 6 သီတဂၤန့ၣ်လီၤ ဃုတၢ်အ့ၣ်လိာ်နီၤ, န့ၢ်ဘၣ်အါလံနီၤ 6 သီဒီး မ့ၢ်ဘၣ်တဲဒီးအီၣ်ဘၣ်ဝဲကကးဒီးနီၤ အသးတမံဒံးမးဒီး ပှၤတသီၣ်ဂၤ နဘၣ်အီၣ်ဘၣ်ဝဲတကကးဘၣ်ဒီး ပဟ့ၣ်ဆူၣ်ဒီး အဝဲဟဲက့ၤမၤ ဟဲက့ၤခးသံဝဲဒၣ် ဟဲက့ၤခးဝဲဒၣ်ပှၤတသီၣ်ဂၤဒီးနီၤ အဃိန့ၣ်န့ၣ် ဖဲန့ၣ်တၢ်ပိာ်မုၣ်န့ၣ် သးတမၤဃုာ်ဘၣ်လၢလီၢ်ခံန့ၣ်တဝဲဒၣ် သးတမၤလၢၤဘၣ်ပှၤတခီပညီ အဝဲတဂၤမ့ၢ်ဟးထီၣ်ထီၣ်န့ၣ် သးတမၤလၢၤဘၣ် အဝဲတဂၤဆိက့မ့ၢ်ဘျါ သးတမၤလၢၤဘၣ်ဒၣ် ဟီၣ်ခိၣ်ခံဖျၢၣ်န့ၣ် သးတအိၣ်လၢၤဘၣ် သးအိၣ်ဘျဲဒ် စရီၡိးဒိၣ်မးတဝဲဒၣ် စရီၡိးန့ၣ် သ့ၣ်ညါဝဲခဲလီၤနီၤ အဃိန့ၣ် ဒိၣ်ဝဲကဲတၢ်မၤလိက့ၤနီၤ သုမ့ၢ်သးမၤတဂၤဒီးမၤတဂၤဘၣ်လံ မ့ၢ်မၤသီၣ်ဒီးတဲာ်ဝံၤလီၢ်လံဂၤန့ၣ် မ့ၢ်မၤလီၢ်ဂၤဒီးတဲာ်ဝံၤသီၣ်ဂၤဒီး နမၤယဲန့ၣ် အဝဲဒၣ်တၢ်နာ်ယဲနီၤ ကဲပိာ်ခွါယဲန့ၣ် နပိာ်မုၣ်ဂၤန့ၣ်နာ်က့ၤဘၣ်ဒီး နမၤတၢ်ခံခါခံခါန့ၣ် ဂၤညီဒိၣ်ဘၣ်ဝဲဆိကမိၣ်နီၤ အဃိဒီး အကဲတၢ်လီၤနံၤတခါအံၤ အကဲတၢ်နီၢ်ကီၢ်တခါအံၤနီၤ အလီၤဆီဒၣ်လၢပှၤကညီကျါ တပအိၣ်အါဘၣ်တၢ်က့နီၤ မ့ၢ်ကလုာ်ဂၤန့ၣ်အိၣ် ယိၤတနီၤနီၤအိၣ် အဝဲဒၣ်တနီၤနီၤ မံၤဒိၣ်သၣ်ဒိၣ်မး အကဲနီၢ်ဆါလၢပှၤ အကဲဝဲဒၣ်ပှၤလၢ မံၤဒိၣ်သၣ်ဒိၣ်မးနီၤ အဟံးဂၤမါခံဂၤ အဝၤခံဂၤက့န့ၣ်အိၣ် လၢကဲအိၣ်တကိး အဝဲအဲၣ်လီၤကွံလိာ်သးလီၤ တအ့ၣ်လိာ်သးဘၣ်အိၣ် တၢ်ခါန့ၣ် မ့ၢ်ပှၤကညီဒ်တထံခိၣ်ကျီတယံာ်ဘၣ်နီၤ အဃိန့ၣ် အလီၤနံၤ ဒီပုၢ်ဝဲၢ်ပတဲပၠးလိာ်သးကဲလီၤနီၤ ကဲတၢ်ကစီၣ်တခါအံၤ တၢ်အဲၣ်မးနီၤ တၢ်အဲၣ် အဲၣ်သ့ယၤမ့ၢ်ဂၤ အဲၣ်သ့ဘၣ်လၢ မ့ၢ်အဲၣ်သီလီၤ အဲၣ်သီလီၤ အဲၣ်လီၢ်လံၤ အဲၣ်လီၢ်လံၤ အဲၣ်ဒီးသီ အဲၣ်ဒီးလီၢ်လံၤလၢလီၢ်ခံ တၢ်ကဲထီၣ်တၢ်ကီတၢ်ခဲအိၣ်က့နီၤ အဃိန့ၣ် ပထံၣ်ဘၣ်တၢ်ကီတၢ်ခဲလၢကဲကဲအိၣ်က့နီၤ အဃိန့ၣ်ဒီပုၢ်ဝဲၢ် ပကထံၣ်လိာ်သးလၢလီၢ်ခံတဘျီနီၤ ပတဲတၢ်ကစီၣ်တခါအံၤအဝဲ တမ့ၢ်တၢ်လၢအလီၤဆီဘၣ်နာ်က့ အဝဲလီၤနံၤဘၣ်တခါဒီး ပရှဲန့ၢ်လိာ်သးယဲန့ၣ်လီၤမးနီၤ ပကထံၣ်လိာ်သးလီၢ်ခံတဘျီ